ဟါလၢအဂ့ၤ ဒီပုၢ်ဝဲၢ်ကညီဖိ လၢဟီၣ်ခိၣ်ဒီတဖျၢၣ်နီၤ. ခဲအံၤန့ၣ် တၢ်ကစီၣ်လၢယကဟဲတဲယိၤသုန့ၣ် မ့ၢ်ဝဲဒၣ်တၢန့ၣ် အဝဲပယီၤကဘီယူၤတဘ့ၣ်လၢဘၣ်တၢ်ခးလီၤတဲာ်အီၤလၢကညီတၢ်ပၢၢ်ဆၢသုးပာ်ဖှိၣ်သ့ၣ်တဖၣ်, ဒီးခံန့ၣ် ပသုးခိၣ်ကျၢၢ်ခံဂၤတဂၤ စီၤဘီကၠီၣ်ဟဲနီၤ ဃ့ထီၣ်ဝဲလၢပကဒုၣ်တၢ်အီၣ်ဃ့ဘါထုကဖၣ် လၢ 12 နၣ်ရံၣ်အတီၢ်ပူၤတဂၤလၢပတၢ်စူၢ်တၢ်နာ်ဒၣ်ပဝဲန့ၣ်လီၤနီၤ. သၢန့ၣ် ယကတဲစ့ၢ်ကီးဝဲဘၣ်မနုၤဃိလၢပကညီအံၤ ဘၣ်စးထီၣ်တၢ်ပၢၢ်ဆၢအဂ့ၢ်တစဲးလံလီၤနီၤ. ခဲန့ၣ် ပကလဲၤဝဲဒၣ်လၢတၢ်ကစီၣ်တၢတခါနီၤ. အဝဲဒၣ်လၢရၤမတံ သင်္ဃန်းညီနောင်ဃုာ်န့ၣ်နီၤ, အဝဲတၢ်ပၢၢ်ဆၢသုးပာ်ဖှိၣ်သ့ၣ်တဖၣ်န့ၣ် ခးလီၤတဲာ်ဝဲဒၣ်ပယီၤကဘီယူၤတဘ့ၣ်နီၤ. အဝဲဒၣ်ခးဝဲဒၣ်လၢ sniper န့ၣ် ဘၣ်ဝဲဒၣ်ပှၤနီၣ်ကဘီယူၤအဃိန့ၣ် ပှၤနီၣ်ကဘီယူၤအဃိန့ၣ် အဝဲဒၣ်ကဘီယူၤန့ၣ် လီၤတဲာ်ကွံာ်ဝဲဒၣ်န့ၣ်လီၤနီၤ. လၢကဘီယူၤလီၤတဲာ်တဘျီအံၤန့ၣ် ပှၤသံဝဲဒၣ်ယဲၢ်ဂၤအကျါန့ၣ် ပၣ်ဃုာ်ဒီး သုးတြိၤ 44 အခိၣ် အမံၤမ့ၢ်ဝဲဒၣ် အ့မ့ၢ်နီၤန့ၣ်လီၤနီၤ. အဝဲဒၣ်ကဘီယူၤတဘ့ၣ်န့ၣ် အလီၤတဲာ်ဝဲဒၣ်န့ၣ် အလီၤတဲာ်ဝဲဒၣ်ဘူးဒီးခီၣ်ချ့သုးရ့ၣ် ခမရ 335 ဒီး 336 အသုးကလၢၤ အဝဲလၢ အသုးကလၢၤနီၤ ပှၢ်ကျါတတီၤန့ၣ်လီၤနီၤ. အဃိန့ၣ် ဘၣ်တၢ်သ့ၣ်ညါဝဲဒၣ်လၢ ပှၤတဝီဖိအိၣ်ဖဲန့ၣ်တဂၤ တဲဘၣ်ဝဲ ပကလဲၤက့ၤလၢအဝဲဒၣ် တၢ်ကစီၣ်ခံခါတခါနီၤ. လၢတၢ်ပၢၢ်ဆၢ အဝဲဒၣ် ပှဲၤထီၣ်ဝဲဒၣ် 75 နံၣ်န့ၣ်နီၤ, အဝဲဒၣ်ပသုးရိၣ်မဲခိၣ်ကျၢၢ်ခံဂၤတဂၤ စီၤဘီကၠီၣ်ဟဲနီၤ ဃ့ထီၣ်ဝဲဒၣ်လၢကညီဖိ လၢဟီၣ်ခိၣ်ဒီတဖျၢၣ် တဂၤလၢတၢ်စူၢ်တၢ်နာ်နီၤ ဒၣ်ပဝဲ ပကစိာ်သီဃ့ဘါထုကဖၣ် လၢ 12 နၣ်ရံၣ်အတီၢ်ပူၤန့ၣ်လီၤနီၤ. သုးခိၣ်ကျၢၢ်စီၤဘီကၠီၣ်ဟဲတဲဝဲဒၣ်လၢ တၢ်ပၢၢ်ဆၢ 75 နံၣ်န့ၣ် လီၤလီၤပှၤသၢကၠိၤလံနီၤ. ပခိၣ်ပနၢ်သ့ၣ်တဖၣ်သံတ့ၢ် ဒီး တၢ်ပၢၢ်ဆၢန့ၣ် ပကမၤဝံၤဝဲဒၣ်လၢပစိၤပဆၢကတီၢ်ခဲအံၤန့ၣ် အဝဲတဲဝဲဒၣ်န့ၣ်လီၤ. အဃိန့ၣ် အဝဲဒၣ် လၢတၢ်ပၢၢ်ဆၢအတၢ်လဲၤကျဲ 75 နံၣ်အတီၢ်ပူၤန့ၣ်နီၤ ပှၤအါဒံအါဂၤ ဘၣ်လုၢ်ထီၣ်တ့ၢ်အသးသမူ ပှၤအါဒံအါဂၤန့ၣ် ဘၣ်သံဆူၣ်မဲာ်ကဲၤမဲာ်ဝဲဒၣ်လၢပယီၤကလုာ်ဒိၣ်စိတၢ်ဆီၣ်သံမၤနၢၤသ့ၣ်တဖၣ်အဃိန့ၣ် ပသုးခိၣ်ကျၢၢ်ခံဂၤတဂၤ စီၤဘီကၠီၣ်ဟဲ အတၢ်ပာ်လီၤသးလၢကမၤဝံၤက့ၤတၢ်ပၢၢ်ဆၢဖဲအစိၤ ဒ်သိးပတၢ်မုၢ်လၢ်ဖီတၢၣ် ကတုၤက့ၤဝဲဖဲပစိၤအံၤန့ၣ် အဝဲကမၤဝဲဒၣ်လၢ အမၤဝဲသ့န့ၣ်လီၤ. မ့ၢ်ဒၣ်တၢ်သးခု ပသုးခိၣ်သုးနၢ် ဒ်အံၤန့ၣ် စးဒိၣ်မးလၢပဝဲကညီဖိအကျါန့ၣ်လီၤ. အဃိန့ၣ် ကညီပှၤပၢၢ်ဆၢတၢ်ဖိကိးဂၤဒဲး ပာ်သူၣ်ပာ်သးနီၤ, ဖီၣ်လီၤက့ၤပစု နီၤ ထီဒါသကိး ပဒုၣ်ပဒါသုးမီၤစိရိၤ ကိးဂၤဒဲးန့ၣ် မ့ၢ်ပတၢ်ဆၢမုၢ်လၢ်န့ၣ်လီၤ. လၢခံန့ၣ် ယကတဲစ့ၢ်ကီးဝဲဒၣ် ဘၣ်မနုၤဃိလၢပဝဲကညီတၢ်ပၢၢ်ဆၢအံၤ ဘၣ်စးထီၣ်အသးလဲၣ်. ဖဲလၢ 1948 န့ၣ် အဝဲဒၣ်အဲကလံးန့ၣ်ဟ့ၣ်လီၤက့ၤ တၢ်သဘျ့လၢ ပယီၤစုပူၤနီၤ. အဃိန့ၣ် ဟ့ၣ်လီၤက့ၤတၢ်သဘျ့လၢပယီၤစုပူၤသနာ်က့န့ၣ် ပှၤကညီဖိသ့ၣ်တဖၣ်န့ၣ် ဘၣ်တၢ်ဆီၣ်သံမၤနၢၤအီၤလၢ ပယီၤကလုာ်ဒိၣ်စိ ဒီးပိာ်မုၣ်ပိာ်မၢၤသ့ၣ်တဖၣ်ဘၣ်တၢ်မၤတရီတပါ, ဖိဒံဖိသၣ်သူၣ်က့သးပှၢ်သ့ၣ်တဖၣ်ဘၣ်တၢ်မၤသံဆူၣ်မဲာ်ကဲၤမဲာ်. အဃိန့ၣ် အဝဲဒၣ် ဖဲလၢတနံၣ်ဝံၤအလီၢ်ခံ 1949 နီၤ, January 31 သီန့ၣ် ကညီဖိသ့ၣ်တဖၣ်ဘၣ်စးထီၣ်ဝဲဒၣ် တၢ်ပၢၢ်ဆၢန့ၣ်လီၤ. လၢပတၢ်စးထီၣ်ဝဲဒၣ်ပတၢ်ပၢၢ်ဆၢအံၤန့ၣ် ဒ်သိးဝဲဒၣ် ပကဒီသဒၢလီၤက့ၤပသး, ဒ်သိးပကမၤန့ၢ်က့ၤပထံပကီၢ်န့ၣ်လီၤ. အဝဲဒၣ် ပကီၢ်ခိၣ်တၢတဂၤ စီၤဘးအူကၠံ တဲတ့ၢ်ဝဲလၢ ကညီတၢ်ပၢၢ်ဆၢအံၤန့ၣ် ကယံာ်ဝဲလီၤ. တဲဒၣ်လၢ ပှၤတနီၤနီၤန့ၣ် အသးကလဲၤကွံာ်တၢ်ပၢၢ်ဆၢ ဒီးကဟးဖးကွံာ်အထံအကီၢ်, ပှၤတနီၤနီၤန့ၣ် ကမၤအီၣ်တၢ်ပၢၢ်ဆၢ, ဒီးတနီၤနီၤန့ၣ် ကပၢၢ်ဆၢတၢ်လၢတၢ်သူၣ်အိၣ်သးအိၣ်တုၤအန့ၢ်က့ၤတၢ်သဘျ့န့ၣ်လီၤ. ဒီးအတၢ်ကတိၤအဂၤတထံၣ် တဲစ့ၢ်ကီးဝဲလၢ ကညီဖိတဖၣ် မ့ၢ်တလဲၤဒိးလီၤအကီၢ်ဆူ ဝ့ၢ်တကူၣ်ဘၣ်န့ၣ် ကညီတၢ်ပၢၢ်ဆၢအံၤ လီၤမၢ်တသ့ဘၣ်. အတၢ်ကတိၤလၢလီၢ်ခံန့ၣ် ဖဲလၢတၢ်အိၣ်ဖှိၣ်လၢတီအူအလီၢ်ခံကတၢၢ်တဘျီ တချုးလၢအဝဲသံဘၣ်န့ၣ်နီၤ, တချုးလၢအဝဲဟ့ၣ်လီၤက့ၤအသးသမူဘၣ်န့ၣ် အိၣ်ဖှိၣ်ဝဲဒီးပာ်လီၤတ့ၢ်ဝဲဒၣ်အတၢ်ကတိၤလွံၢ်ထံၣ် လၢမ့ၢ်ဝဲဒၣ် ကတိၤတၢ်ပာ်လီၤစုကဝဲၤအဂ့ၢ်တဂ့ၤ, ကညီအစုကဝဲၤ ကဘၣ်အိၣ်လၢကညီဖိအစုပူၤ မ့ၢ်ဝဲန့ၣ် ပကစံၣ်ညီၣ်တီန့ၢ် ပဘူၣ်ပတီၢ်ဒၣ်ဝဲ ကညီကီၢ်န့ၣ် ကဘၣ်တၢ်ထံၣ်သ့ၣ်ညါပာ်ကဲအီၤနီၤ. အဃိန့ၣ် အဝဲဒၣ်မ်ပကဟံးဃာ်ကျၢၤ ပကီၢ်ခိၣ်တၢၢ်တၢၢ်တဂၤ အတၢ်စံးတၢ်ကတိၤ အတၢ်ပာ်လီၤန့ၢ်ပှၤတၢ်သိၣ်တၢ်သီသ့ၣ်တဖၣ်န့ၣ်တက့ၢ်နီၤ. ကညီပှၤပၢၢ်ဆၢတၢ်ဖိ လၢအလီၤမုၢ်လီၤဖးကိးဒူၣ်ဒဲး မ်ပပာ်သူၣ်ပာ်သးလၢ တၢ်စံးတၢ်ကတိၤ ပကီၢ်ခိၣ်ပာ်လီၤတ့ၢ်ပှၤန့ၣ်တက့ၢ်နီၤ. တၢ်ကတိၤလၢလီၢ်ခံကတၢၢ်န့ၣ် ယကတဲဝဲဒၣ် မ်ကညီဖိ အိၣ်လၢဟီၣ်ခိၣ်ဒီတဖျၢၣ်နီၤ, ပပာ်သူၣ်ပာ်သးဝဲလၢပတၢ်ပၢၢ်ဆၢတၢ်လဲၤကျဲအံၤနီၤ, ဒီးယတၢ်ဆၢဂ့ၤမ့ၢ်ဝဲဒၣ် မ်မၤန့ၢ်အီၣ်ကဲပူၤဒုၣ်ပူၤဒါနီၤ, ဘၣ်ဆိၣ်ဂ့ၤလၢကညီတၢ်ပၢၢ်ဆၢ ပှဲၤထီၣ်ဝဲဒၣ် 75 နံၣ်အံၤန့ၣ်တက့ၢ်နီၤ. တၢ်ဘျုးကိးဂၤဒဲးလၢကညီအဖျိး.